ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤဒုန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ခိၣ်ခံယုၢ်မးနီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သုးခိၣ်ဒိၣ်စီၤဆံၣ်သူး တီခိၣ်ရိၣ်မဲဝဲ KNA သုးတဖၣ်နီၤ သုးမီၤစိရိၤအဘၢၣ်စၢၤ တၢ်ရ့လိာ်မုာ်လိာ်က့ၤဂ့ၤထီၣ်ဝဲ တုၤလၢအီၣ်သကိးမ့ၤ ဒ်သိးသိးအပတီၢ်လံန့ၣ်လီၤ. ဒီးတၢ်ကစီၣ်ခံတယုၢ်အံၤဒုန့ၣ်မ့ၢ်ဝဲဒၣ် မ့ၢ်စီၤဝ့ၢ်ပူၤ ကီၢ်ပယီၤဖိလၢ ခးဝဲကီၢ်ကၠီၣ်တဲၣ်ပၢၤကီၢ်ဒီး ဃ့ၢ်ဖျိးကွံာ်တဂၤအံၤ Cobra သုးကျိၤခိၣ် သုးခိၣ်ဒးဘီ ဟ့ၣ်လီၤအီၤဆူကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါတဖၣ်အစုပူၤန့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သုးခိၣ်ဒိၣ်စီၤဆံၣ်သူး တီခိၣ်ရိၣ်မဲဝဲ KNA သုးတဖၣ်နီၤ သုးမီၤစိရိၤအဘၢၣ်စၢၤ တၢ်ရ့လိာ်မုာ်လိာ်က့ၤဂ့ၤထီၣ်ဝဲ တုၤလၢအီၣ်သကိးမ့ၤ ဒ်သိးသိးအပတီၢ်လံန့ၣ်လီၤ. ကညီကီၢ်စဲၣ်ပူၤ သုးခိၣ်ဒိၣ်စီၤဆံၣ်သူး တီခိၣ်ရိၣ်မဲ KNA သုးတဖၣ်နီၤ သုးမီၤစိရိၤအဘၢၣ်စၢၤ တၢ်ဖ့ၣ်ဆၢတအိၣ်ဝဲလၢၤဘၣ်နီၤ တုၤလၢအီၣ်သကိးမ့ၤဒ်သိးသိးအပတီၢ် တၢ်ရ့လိာ်မုာ်လိာ်က့ၤဂ့ၤထီၣ်ဝဲဒၣ်ဒီး KNA ကၠၢဖၠးတၢ်မၤတဖၣ်အံၤအဖီခိၣ် သုးမီၤစိရိၤတမၤတံာ်တာ်အီၤလၢၤဘၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. စးထီၣ်ဖဲလါယနူၤအါရံၤ 1 သီအနံၤ စီၤဆံၣ်သူး တီခိၣ်ရိၣ်မဲ BGF ဆီတလဲဝဲဒၣ် အဖံဘၣ်ခိၣ် တၢ်ပာ်ပနီၣ်ဆူ ကညီဒီကလုာ်သုးမုၢ်ဒိၣ် KNA ဝ့ၢ်အလီၢ်ခံ KNA သုးတဖၣ် ဆီလီၤအသးတၢ်လီၢ်တဖၣ်အပူၤ သုးမီၤစိရိၤ သုးခိၣ်သုးနၢ်သုးဖိတဖၣ် ဘၣ်ဟးထီၣ်ကွံာ်ဝဲဒၣ်တဘျီဃီန့ၣ်လီၤ. ဝ့ၢ်အလီၢ်ခံဒီး ခံခီခံကပၤမၤဝဲတၢ်ထံၣ်လိာ်တၢၣ်ပီၣ် မၤဘၣ်လိာ်ဖိးဒ့ဝဲ တၢ်ဘျီဘျီဝ့ၢ်အလီၢ်ခံ KNA ဒီး သုးမီၤစိရိၤအဘၢၣ်စၢၤ တၢ်ဘၣ်လိာ်ဘၣ်စးအိၣ်ထီၣ်က့ၤဝဲဒီး မၤဝဲတၢ်ရ့လိာ်မုာ်လိာ် အီၣ်သကိးတၢ်ဒီး စွ့ၤကိကိၤဝ့ၢ်သီပူၤ အဂ့ၢ်သ့ၣ်ညါဘၣ်န့ၣ်လီၤ. ဖဲ 2025 နံၣ် လါနိၣ်ဝ့ဘၢၣ်အဆၢကတီၢ် သုးမီၤစိရိၤနုာ်လီၤဖီၣ်ဝဲတၢ်ဖဲစွ့ၤကိကိၤ ညၣ်ထဲဝ့ၢ်သီဒီး တုၤလၢအခဲအံၤ ဆီလီၤဃာ်ဝဲဒၣ်အသုးန့ၣ်လီၤ. လၢအခီၣ်ထံးခါဘၣ်ဃးဒီး တၢ်ဆီတလဲ KNA ဖံဘၣ်ခိၣ်တၢ်ပနီၣ်ဒီး ကၠၢဖၠးတၢ်ဂ့ၢ်တဖၣ်အဃိ ခံခီခံကပၤအဘၢၣ်စၢၤ တၢ်ဖ့ၣ်ဆၢအိၣ်ထီၣ်ဝဲဒၣ် ဘၣ်ဆၣ်ခဲအံၤ ဘၣ်လိာ်ဘၣ်စးဝဲဒၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကတီၢ်ခဲအံၤ BGF လၢဆီတလဲအသးဆူ KNA သုးခိၣ်ဒိၣ်စီၤဆံၣ်သူးဒီး အဖိခွါတဖၣ်ဒိၣ်စိဝဲစွ့ၤကိကိၤ သဝီပူၤ ကၠၢဖၠးတၢ်မၤတဖၣ် က့ၤစးထီၣ်လဲၤတရံးက့ၤအသးဒီး တရူးထံဖိကီၢ်ဖိအဂၤလၢကထိတဖၣ် က့ၤမၤဝဲတၢ်ဖံးတၢ်မၤအဂ့ၢ်သ့ၣ်ညါဘၣ်န့ၣ်လီၤ. သုးမီၤစိရိၤတဖၣ်ဖဲအပူၤကွံာ် လါနိၣ်ဝ့ဘၢၣ်နုာ်လီၤဖီၣ်ဝဲဒၣ်ဖဲ KK Park စွ့ၤကိကိၤ ရၤမတံဝ့ၢ်ခိၣ်တဖၣ်ဝ့ၢ်အလီၢ်ခံ ကၠၢဖၠးတၢ်မၤလီၢ်တဖၣ်အံၤ ဘၣ်တၢ်သုးအလီၢ်ဆူတၢ်လီၢ်အဂၤတဖၣ် ဒီးသုးခိၣ်ဒိၣ်စီၤဆံၣ်သူးဒီးအဖိခွါတဖၣ်စ့ၢ်ကီး တရူးလၢအိၣ်ဝဲဒၣ်ဖဲစွ့ၤကိကိၤဝ့ၢ်သီပူၤတဖၣ် သုးန့ၢ်ဝဲအလီၢ်အကျဲတၢ်လီၢ်လၢအဂၤတဖၣ်န့ၣ်လီၤ. ဒီးကတီၢ်ခဲအံၤစွ့ၤကိကိၤသဝီပူၤ ကၠၢဖၠးတၢ်မၤတဖၣ် ဘၣ်တၢ်စးထီၣ်က့ၤဝဲတရူးကၠၢဖၠး ပှၤမၤတၢ်ဖိလၢအကလးတဖၣ်အိၣ်ဝဲဒီး ဘၣ်တၢ်မၤဃံးဝဲဒၣ်တၢ်ဘံၣ်တၢ်ဘၢအဂ့ၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် KNA စီၤဆံၣ်သူးအဖိခွါ စီၤထူအဲၣ်မူအံၤ တရူးကၠၢဖၠးပှၤမၤတၢ်ဖိတဖၣ်အဂီၢ် တၢ်လၢအလိၣ်ဝဲတဖၣ်လၢအမ့ၢ် ရ့ၣ်နီၣ်သိ Mytel Internet အကျိၤအကျဲတဖၣ်ဒီး Starlink Internet အကျိၤအကျဲတဖၣ်အံၤ ဟံးန့ၢ်ဝဲဆါဝဲဒၣ်န့ၣ်လီၤ. ဒ်န့ၣ်အသိး ကညီကီၢ်စဲၣ် ရၤမတံကီၢ်ဆၣ်ဖလူအဃၢၤ ကၠၢဖၠးတဖၣ်အဂီၢ် ဖလူဝ့ၢ်သီအံၤ DKBA ဘှီထီၣ်ဝဲဒီး စးထီၣ်လဲၤတရံးဝဲတၢ်မၤတဖၣ်န့ၣ်လီၤ. တကးဒံးဘၣ် စီၤဆံၣ်သူးအပျဲၢ် ပူမီဝ့ကရၢစ့ၢ်ကီး ဖဲကညီကီၢ်စဲၣ် ရၤမတံကီၢ်ဆၣ် ကၠီခိၣ်သဝီအဃၢၤ သုးမီၤစိရိၤစုတီၤဖီလာ် BGF ဖိတ့ၢ်ဝ့စ့ၢ်ကီး ဖဲတီနီၣ်ကစၢၢ်ခီၣ်ထံး သ့ၣ်ကတံာ်သဝီဒီး သဝီအဃိၣ်အဃၢၤတၢ်လီၢ်တဖၣ်အပူၤစ့ၢ်ကီး ဘှီထီၣ်ဝဲကၠၢဖၠးတၢ်သူၣ်ထီၣ်သီတဖၣ်လၢအဆိအချ့ဒီး လဲၤတရံးဝဲကၠၢဖၠးတၢ်မၤတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အဒုန့ၣ်မ့ၢ်ဝဲဒၣ် မဲၢ်စီးဝ့ၢ်ပူၤ ကီၢ်ပယီၤဖိလၢအခးကီၢ်ကၠီၣ်တဲၣ်ပၢၤကီၢ်ဒီး ဃ့ၢ်ဖျိးကွံာ်ဝဲတဂၤအံၤ Cobra သုးကျိၤခိၣ် သုးခိၣ်ဒးဘီ ဟ့ၣ်လီၤအီၤဆူကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါအစုပူၤန့ၣ်လီၤ. ကီၢ်ကၠီၣ်တဲၣ်မဲၢ်စီးဝ့ၢ်ပူၤ ကီၢ်ပယီၤဖိလၢခးဝဲဒၣ်ကီၢ်ကၠီၣ်တဲၣ်ပၢၤကီၢ်ဒီး ဃ့ၢ်ဖျိးကွံာ်တဂၤအံၤ Cobra သုးကျိၤခိၣ် သုးခိၣ်ဒးဘီ ဟ့ၣ်လီၤအီၤဆူကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါတဖၣ်အစုပူၤအဂ့ၢ်သ့ၣ်ညါဘၣ်လၢ ကီၢ်ကၠီၣ်တဲၣ်ပၢၤကီၢ်ဂံၢ်ခီၣ်ထံးတၢ်ကစီၣ်ဒီး ပှၤလၢဘၣ်ထွဲဒီး Cobra သုးကျိၤတဖၣ်အိၣ်န့ၣ်လီၤ. ဖဲလါယနူၤအါရံၤအသီ 20 ဟါခီဆၢကတီၢ် မဲၢ်စီး အိဖးကျဲ မဲၢ်ကူးဟီၣ်ကဝီၤပူၤ ကီၢ်ပယီၤဖိခံဂၤလၢ ဆါဝဲတၢ်စုကဝဲၤလၢ တၢ်ဖိသဲစးတဖၣ် ကီၢ်ကၠီၣ်တဲၣ်ပၢၤကီၢ်တဖၣ် ကျဲးစၢးဝဲဒၣ်လၢကဖီၣ်ဝဲဒၣ်အဆၢကတီၢ် က့ၤခးဝဲဒၣ်ပၢၤကီၢ်တဖၣ်အဃိ ပၢၤကီၢ်တဂၤဘၣ်ဒိဘၣ်ထံးဝဲဒၣ်န့ၣ်လီၤ. ကီၢ်ပယီၤဖိလၢပၣ်ဃုာ်ပၣ်ဂီၢ်တဂၤ ဘၣ်တၢ်ဖီၣ်န့ၢ်အီၤဘၣ်ဆၣ်ဒီး မ့မ့ၢ်ကီၢ်ပယီၤဖိလၢခးဝဲတဂၤ ထူၣ်ဖျဲးကွံာ်ဝဲဒၣ်န့ၣ်လီၤ. ဒီးကီၢ်ပယီၤဖိလၢအခးကီၢ်ကၠီၣ်တဲၣ်ပၢၤကီၢ်တဂၤအံၤ မ့ၢ်ဝဲ နဂါကၠံကိး နၤလံအီၤ သးနံၣ်အိၣ်ဝဲဒၣ် 21 နံၣ်, ဒီးတနံၤအံၤ သုးခိၣ်ဒးဘီဟ့ၣ်လီၤက့ၤဝဲဒၣ်ဆူ ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်အစုပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ပှၤလၢအခးတၢ်နဂါကၠံကိး နၤလံအီၤအံၤ ဃ့ၢ်ထူၣ်ဖျဲးထီၣ်အသးဒီး ခီဝဲဒၣ်သုးမွဲကျိဒီးဂုာ်ကျဲးစၢးဝဲဒၣ်လၢ ကဃ့ၢ်ထူၣ်ဖျဲးအသးဆူကီၢ်ပယီၤတကပၤန့ၣ်လီၤ. တနံၤအံၤ တၢ်ကီၢ်ရ့ၣ်မဲၢ်စီးကီၢ်ဆၣ် မဟါဝၤဒူသဝီကရူၢ် မဲၢ်ကိးက့သဝီပူၤ သုးခိၣ်ဒးဘီဟ့ၣ်လီၤကွံာ်အီၤဆူ ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါအ အစုပူၤန့ၣ်လီၤ. အခးတၢ်တဂၤအံၤ လဲၤဒုးဖီၣ်အသးလၢသုးခိၣ်ဒးဘီအအိၣ်ဒီး ဘၣ်တၢ်ဟ့ၣ်လီၤအီၤဆူ ပှၤဘၣ်မူဘၣ်ဒါအစုပူၤအဂ့ၢ် ခိၣ်ပြးသုးကျိၤသုးဖိတဂၤစံးဝဲဒၣ်န့ၣ်လီၤ. ပၢၤကီၢ်လၢ ဘၣ်တၢ်ခးအီၤတဂၤအံၤ တၢ်ဘၣ်ယိၣ်ဘၣ်ဘှီတအိၣ်လၢၤဘၣ်အဂ့ၢ် သ့ၣ်ညါဘၣ်န့ၣ်လီၤ. တနံၤအံၤဒုန့ၣ် တၢ်ကစီၣ်ဒုကအိၣ်ဒၣ်ပှဲၤအံၤလီၤ.